ဒီပုၢ်ဒီဝဲၢ် မိၢ်ပၢ်သရၣ်သမါ အဲၣ်ကလုာ်ဟဲဒီးလံနီၤ, အဲၣ်ကလုာ်ကတဲနသု အဝဲ တၢ်လံာ်ပျၢၤတဖျၢၣ်အံၤ အဝဲကွဲးဝဲအမံၤလၢ သီခါလံာ်ဘၣ် ယန့ၣ်က့ၤဘၣ်ကိးဒ်သိးသီခါလံာ်သ့လီၤ. အဃိန့ၣ် အဲၣ်ကီနၣ်ဒီးက့ၤရံၤဖီ တဲဝဲ အဲၣ်ကီနၣ်ဒီးက့ၤရံၤဖီ အဃိန့ၣ်ဒီး တၢ်လၢအဲၣ်ကီနၣ်န့ၣ် တဲဝဲဒၣ် မ့ၢ်ဒၣ်စီၤပၤဖိခွါ လွဲၢ်လံ အဝဲန့ၣ် အဲၣ်ကီနၣ်ဒီးက့ၤရံၤဖီ အဃိန့ၣ် ယကတဲက့ၤန့ၢ်သု တၢ်လၢအဲၣ်ကီနၣ်န့ၣ် တဲဝဲဒၣ် မ့ၢ်ဒၣ်စီၤပၤဖိခွါလၢမူခိၣ် တဲဝဲဒၣ်, တၢ်လၢက့ၤရံၤဖီန့ၣ် တဲဝဲဒၣ် မ့ၢ်ဒၣ်စီၤပၤဖိမုၣ်လၢဟီၣ်ခိၣ်တပၤလီၤ တဲဝဲဒၣ်. အဃိန့ၣ် တၢ်မ့ၢ်လၢက့ၤရံၤဖီန့ၣ် တဲဝဲဒၣ် ဒိၣ်ပိာ်မုၣ်ဂ့ၤ ဒိၣ်ပိာ်မုၣ်ဝါ တဲဝဲဒၣ် လၢဟီၣ်ခိၣ်ချၢဃံ တဲဝဲဒၣ်, စီၤပၤအိၣ်ဝ့ၢ်ဘၣ်ဝ့ၢ်ဝ့ၢ် ဖဲလဲၣ်ဖဲလဲၣ်ဂ့ၤ တဲဝဲဒၣ် ဒိၣ်ပိာ်မုၣ်န့ၣ် တဲဝဲဒၣ် အဖိမုၣ်န့ၣ် ဒိၣ်ပိာ်မုၣ်တနၢၤဝဲဒၣ်က့ၤရံၤဖီနီတဂၤဘၣ်. တၢ်လၢက့ၤရံၤဖီန့ၣ် ဒိၣ်ပိာ်မုၣ်ဂ့ၤ ဒိၣ်ပိာ်မုၣ်ဝါ တဲဝဲဒၣ်, အပၢ်တဒိးထံၣ်အီၤဒီးပိာ်တံၢ်ပိာ်ခွါနီတကဲးကဲးဘၣ် တဲဝဲဒၣ်. အပၢ်တ့ထီၣ်န့ၢ်အီၤဝဲဒၣ် အဟံၣ်တဖျၢၣ်န့ၣ် တဲဝဲဒၣ် ထူလဲလဲထူဒီဖျၢၣ် တဲဝဲဒၣ် တ့န့ၢ်ဝဲဒၣ်လၢနိၣ်ပူၤန့ၣ် တဲဝဲဒၣ်, တလဲၤဒုးထံၣ်ဝဲ တလဲၤဒုးထၣ်ဝဲဒီးပိာ်တံၢ်ဒီးပိာ်ခွါဘၣ်, တအဲၣ်ဒိးလၢတပျဲလၢအဖိမုၣ်ထံၣ်ဝဲဒၣ်ဒီး ပိာ်တံၢ်ပိာ်ခွါနီတကဲးဘၣ်. တၢ်လၢက့ၤရံၤဖီတဂၤန့ၣ် တဲဝဲဒၣ် အပၢ်ဒုးဃာ်တမီၢ်မီၢ်န့ၣ်ညါ တဲဝဲဒၣ်. မ့ၢ်လၢအဲၣ်ကီနၣ်န့ၣ် တဲဝဲဒၣ် အဝဲန့ၣ်က့ၤန့ၣ် အိၣ်ဝဲဒၣ်လၢမူခိၣ်လၢဘီမုၢ်န့ၣ်ဒီး မ့ၢ်ဒၣ်စီၤပၤဖိခွါတဂၤအံၤလီၤ. တၢ်မူခိၣ်ဖိစီၤပၤဖိခွါအံၤလီၤ တဲဝဲဒၣ်. မ့ၢ်ဘၣ်န့ၣ် တဲဝဲဒၣ် တၢ်လၢတၢ်မူခိၣ်ဖိအဖိခွါတဂၤန့ၣ် တၢ်လၢအဲၣ်ကီနၣ်န့ၣ် တဲဝဲဒၣ် လိၣ်ဘၣ်သးအမါ တဲဝဲဒၣ်. လိၣ်ဘၣ်သးအမါန့ၣ် တဲဝဲဒၣ် ဟးဃုကွၢ်ဝဲဒၣ်ဘၣ်ဃးလၢ မူခိၣ်န့ၣ် တဲဝဲ ပှၤပိာ်မုၣ်န့ၣ် တဲဝဲဒၣ် အဒိၣ်တၢ်မ့ၢ်ဂ့ၤ တဲဝဲဒၣ် အတၢ်တနၢမူဘၣ် တဲဝဲဒၣ်. အတၢ်မ့ၢ်နၢမူ အဒိၣ်တၢ်တဂ့ၤဘၣ် တဲဝဲဒၣ်. အတၢ်မ့ၢ်တဲတၢ် တဲဝဲဒၣ် အကိာ်ပူၤတလီၤအဲၣ်ဘၣ် တဲ အကိာ်ပူၤမ့ၢ်လီၤအဲၣ် တဲဝဲဒၣ် နလၢအမ့ၢ်အဘီပၤန့ၣ် အဆဲးတအိၣ်ဘၣ် တဲဝဲဒၣ်. ပှၢ်ဃုရ့ဝဲသ့မး ဃုတဲဝဲသ့ဂ့ၤမး တဲဝဲဒၣ်. အပၢ်တဲအီၤ ဖိခွါ ဘၣ်လံ ပၢ်တဲ, မ့မ့ၢ်လၢနမါဒ်န့ၣ် တဲဝဲဒၣ် ပၢ်ကဃုန့ၢ်နၤတဘျီညါအံၤဘၣ်လီၤ တဲဝဲဒၣ်. ပၢ်ကိးဖှိၣ်န့ၢ်နၤ မုၣ်ဖိမၢၤဖိမ့ၢ်ဖဲလဲၣ်ဖဲလဲၣ်ဒီး တဲဝဲဒၣ် ဘၣ်ဃးလၢမူခိၣ် တဲဝဲ လၢာ်လံ တဲဝဲဒၣ်. ဖိခွါအဲၣ်ကီနၣ်ဧၢ တဲဝဲဒၣ် ကွၢ်လၢနကလဲၤ ကွၢ်လၢနကက့ၤ ကွၢ်လၢနကဟး တဲဝဲဒၣ်. ပၢ်တကြီနၤလၢၤဘၣ် တဲဝဲ ကွၢ်လၢနကလဲၤဟီ တဲဝဲ နဃုနဖိ နဃုနမါမ့ၢ်ဘၣ် တဲဝဲဒၣ်. ဟဲက့ၤပၢ်ကတ့ကဖျီနၤဝံၤဒီး ပၢ်ကဒုးထီၣ်နၤလၢပၢ်လီၢ်ပၢ်ကျဲလီၤ. အဃိန့ၣ် ပၢ်ဝဲနာ်က့ၤသးပှၢ်လံ ပၢ်ကပၢဆှၢဒၣ်လၢမူခိၣ်ဒီး ပၢ်ကဘၣ်ကွၢ်လၢဟီၣ်ခိၣ်အံၤ တဲဝဲ တဘၣ်ဂီၢ်ဘၣ်စး တဘၣ်ဂီၢ်ဘၣ်ဘျီးလၢၤဘၣ်. အဃိဒီးဃုအီၤ ပၢ်တဲဘီဒီး စံၣ်လီၤဟီဘီန့ၣ် မ့ၢ်ဝံၤတထံၣ်ဃီန့ၣ် တဲဝဲဒၣ် စးထီၣ်ဝဲဒၣ်အပၢ် တဲဝဲ ပၢ်ဧၢ တဲဝဲဒၣ်. အဃိန့ၣ် တဲဝဲဒၣ် ယမ့ၢ်ဒၣ်တၢ်မူခိၣ်ဖိတဂၤလၢဒိၣ်တၢ်ဂ့ၤလီၤအဲၣ်လီၤကွံတဂၤလီၤ. ဘၣ်ဆၣ်သနာ်က့ ဒ်သိးယကလၤအၢန့ၣ် နမၤယတဘၣ်အပၢ် တဲဝဲဒၣ်. ဖိခွါဧၢ, တၢ်နဒိၣ်တၢ်ဂ့ၤတမီၢ်မီၢ်လံ တဲဝဲဒၣ်. ပိာ်မုၣ်ပိာ်မၢၤမး နဃုတဘၣ် နလၤအၢဘၣ် နဃုကဘၣ်လၢၤဝဲလဲၣ် ပၢ်တဲ. ပၢ်ပၢ်, နတဲကြီန့ၣ်တဂ့ၤ တဲဝဲ, ယကလီၤလၢဟီၣ်ခိၣ်ဒံး တဲဝဲဒၣ်, ယကလီၤဃုဒီးကွၢ်ပိာ်မုၣ်လၢဟီၣ်ခိၣ်ဒံး တဲဝဲ ပၢ်တဲဝဲ. အမ့ၢ်အပၢ်ဝဲဒၣ်မၤယလဲၣ် တဲဝဲ, ဟံးန့ၢ်ဝဲထံတခွးဒီးထူပျဲၢ်ထူထွံလီၤ ယခီယခီလူလီၤဖိခွါတၢ်ဒုး, အမဲာ်သၣ်တဘ့ၣ်န့ၣ်ယါ တဲဝဲ ဖိၣ်ကဲၣ်အီဃဲၤတထံၣ် နကွၢ်ဘူၣ်ဘၣ်တလီၤဆီဒီး ပှၤတဲဝဲဒၣ် ပှၤဘၣ်တၢ်ထီၣ်ထါ, ပှၤဘၣ်မ့ၢ်ကူးတလီၤဆီဒီး ပှၤဘၣ်ရိအ့တၢ်ဆါဝဲလၢကးကၢ်အံၤ ဒိၣ်ပိာ်ခွါလၤအၢတထံၣ်, ဒီးခိၣ်ဆူၣ်ဖုရူပၤရၤ တဲဝဲ အဆ့ကၤဃိးသံဃာ်သံကၠီ တဲဝဲဒၣ်, အခီၣ်သ့ၣ်ညါနပူၤလီၢ်ပူၤကျဲ တဲဝဲဒၣ်. တၢ်လၢအဲၣ်ကီနၣ်ဂၤန့ၣ် တဲဝဲဒၣ် အပၢ်မၤအီၤဖးဆါ, အဝဲနာ်က့လိၣ်ဘၣ်တၢ်အိၣ်မူတကွဲးန့ၣ် လိၣ်ဘၣ်ဖးနးအံၤလီၤ မၤတဘၣ်လၢၤယဲဘၣ်. တၢ်လၢက့ၤရံၤဖီန့ၣ် တဲဝဲဒၣ် မၤဆၢကတီၢ်ဘၣ်ဝဲန့ၣ် တဲဝဲဒၣ် အဝဲဒီးတမ့ၢ်လၢထံၣ်ထီၣ်မုၢ်ထံၣ်ထီၣ်လါဘၣ် မုၢ်ဆ့ၣ်ဆ့ၣ်ဒီးဘၣ်ပိၢ်ရ့ၣ် ဖဲအဒၢးဖိလၢအပၢ်လဲၤပာ်အီၤလၢနိၣ်ပူၤန့ၣ်လီၤ, လၢနိၣ်တကီပူၤန့ၣ်လီၤ တဲဝဲ. တနံၤနံၤဒီးပိၢ်ရ့ၣ်ဖဲဟံၣ်ပူၤန့ၣ် ခံနံၤနံၤပိၢ်ရ့ၣ်ဟံၣ်ပူၤန့ၣ် တဲဝဲဒၣ်. အဆၢကတီၢ်မ့ၢ်ဘၣ်လၢပှၤဘၣ်လဲၤကၠီၤစၢန့ၢ်တၢ်အီၣ်ဒီး ပှၤလဲၤဂီၤဒီးချံဖိဃဲၤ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 ဒီး ပှၤလဲၤပာ်လီၤန့ၢ်အီၤဘီဒီးဝံၤဘီဒီးပှၤဟးက့ၤ တဲဝဲဒၣ်. ကပိၢ်တၢ်တဲတၢ်ဒီးပှၤဒီး တဲဝဲဒၣ် အပၢ်တဘၣ်သးဘၣ် တဲဝဲ, အပၢ်နာ်က့ဒီး ပှၤကလဲၤတဲတၢ်ဒီး အပၢ်တဘၣ်သးအံၤဘၣ် တဲဝဲ. ပှၤအံၤ တၢ်ကီတၢ်ခဲခဲလၢာ်လီၤ. တၢ်လၢအဲၣ်ကီနၣ်ဒီးအဝဲ က့ၤရံၤဖီခံဂၤန့ၣ် တဲဝဲဒၣ် တၢ်ဟဲဝံၤတဂၤဒီး တမျိုးမျိုး လၢဟီၣ်ခိၣ်စီၤပၤဒီး လၢမူခိၣ်စီၤပၤဖိ တဲဝဲဒၣ်. မ့ၢ်တုၤဝဲဒၣ်တထံၣ်ဃီန့ၣ် တဲဝဲဒၣ် အဲၣ်ကီနၣ်ဟဲလီၤတထံၣ်ဃီန့ၣ် တဲဝဲဒၣ် ဟးတကုာ်ထံဟးတကုာ်ကီၢ် တဲဝဲဒၣ် ဟးဃုစးအဲၣ်ဝဲဒၣ်ပိာ်မုၣ်တဂၤဂၤ ပှၤတတူၢ်လိာ် ခံဂၤဂၤ ပှၤတတူၢ်လိာ် တဲဝဲဒၣ်, အိၣ်ဒီးတၢ်ထူပျဲၢ်ထူထွံ အိၣ်ဒီးတၢ်ပိာ်ဆါတဲဆါ တဲဝဲဒၣ် အိၣ်ဒီးတၢ်ဒုၣ်ဒွဲၣ်စံးအၢ လၢဟီၣ်ခိၣ်ချၢ တၢ်လၢပှၤကညီဟီၣ်ခိၣ်ဖိန့ၣ် တဲဝဲဒၣ် ကထီၣ်မံလၢပှၤဟံၣ်ပူၤဒီး ပှၤတဘၣ်သး တဲဝဲဒၣ် ကထီၣ်အီၣ်ဃ့အီၣ်ပှၤမံၤဒီး ပှၤတမၤန့ၢ်အီၤဘၣ် တဲ ဃ့အီၣ်ပှၤမံၤဒီး ပှၤတဒုးအီၣ်အီၤ ဃ့အီၣ်ပှၤထံဒီး ပှၤတဒုးအီၣ် ပှၤထူပျဲၢ်ထူထွံပျဲၢ်အီၤ တဲဝဲဒၣ် နဘၣ်အၢနဘၣ်သီ နမဲာ်သၣ်တဘ့ၣ်ပူၤလီၢ်ပူၤကျဲ နစုဒီးဘၣ်အၢဘၣ်သီ တဲဝဲဒၣ် အုၣ်သံအုၣ်ပိာ်ဒီး နကူဒီးနဂ့ၤ နကါဒီးတဂ့ၤ နခိၣ်သၣ်ဃံဖုရူၢ်ဖုရၣ် တဲဝဲ နလီၤဃာ်လၢတၢ်ဝံလၢတၢ်နါ တဲဝဲဒၣ် မ့ၢ်နဘၣ်တၢ်ဆါအၢ နဘၣ်တၢ်မနုၤဒုးအၢလဲၣ် တဲဝဲ ဟဲထီၣ်ယဟံၣ်ပူၤတဂ့ၤ ဟဲထီၣ်ယဃီပူၤတဂ့ၤ တဲဝဲဒၣ် ခဲကကူဘၣ်ယဒံၣ် ကကူဘၣ်ယဖိ တဲဝဲဒၣ် ကကူဘၣ်ဃုာ်ဒီးယကစၢ် တဲဝဲဒၣ် ဟဲတဂ့ၤလီၤ တဲဝဲဒၣ် ထွံ တဲဝဲဒၣ် ထူပျဲၢ်ထူထွံပျဲၢ်အီၤ တဲဝဲဒ် တဲဝဲဒၣ် အဲၣ်ကီးနၢ်န့ၣ် တဲဝဲဒၣ် တၢ်ဟဲဝံအၢတကျိၤအံၤ တဲဝဲဒၣ် တၢ်အပၢ် တၢ်တလိၣ်ဘၣ်ဝဲဒၣ်ကန့ၣ်ဒီး အပၢ်အီၤဒီး မၤတဘၣ် လၢဖိလိၣ်ဘၣ်တၢ်ဒီး ပၢ်နာ်က့ၤဘၣ်မၤစၢၤယဲလီၤ တဲဝဲဒၣ် မၤတဘၣ်လၢၤဘၣ်. မ့ၢ်တုၤတထံၣ်ဃီန့ၣ် တဲဝဲတၢ်တဘၣ်လၢတၢ်တပိၤလီၤ ဖံဖံတိၣ်နိ ဖံဖံတိၣ်နိဘၣ် တဲဝဲဒၣ်. အဝဲဒီးဟးဃုဝဲဒၣ်ပှၤဟံၣ်ပှၤဃီတဘၣ်နီတကျးဘၣ်ဒီး မုၢ်ဘၣ်တၢ်ခံးထီၣ်လံဒီး လဲၤဝဲဒၣ်လၢဘူးဒီးတၢ်ခဲကျါလၢသ့ၣ်ပှၢ်တစဲးဖိကျါဒီး လဲၤထံၣ်ဝဲလၢဒဲဖိတဖျၢၣ်ဒီး ဃုသံဃာ်သံဒီး အခိၣ်ဝဲဒီး မၤသးတူၢ်ဖျံးတူၢ်ဖျိဒီး ဖုဒါအီၤဒီး အဒဲထူၣ်အီၤဒီး မၤသးဒ်သိးလၢဝၣ်ကျုၢ်ဘၣ်န့ၣ်မ့ၢ်န့ၣ် တဲဝဲဒၣ် နထီၣ်အိၣ်တဂၤခံဂၤန့ၣ် ဘၣ်သးလၢကလီၤကူၣ်ကလီၤပှီၢ် တဲဝဲဒၣ် ဘၣ်သးလၢဖုဒဲကကူဖုဒဲကကၢ် တဲဝဲဒၣ် ဘၣ်ဒီးကိးကဒံကိးကဒါဝဲဒီး ဖံဖံတိၣ်နိကိးဆၢယဲ တဲဝဲဒၣ် ဖံဧၢ တဲဝဲဒီး ယဟးတဘျုးနံၤတဘျုးသီလံဒီး ယတအီဘၣ်မံၤတအီဘၣ်ထံဘၣ် ဒီးယလီၤဘှံးယလီၤဘှါလၢာ်လံ တဲဝဲဒၣ် ယမိၣ်သးအီဘၣ်သးလၢထံလၢနိလၢမ့ၤဖိထံဖိက့ တဲဝဲဒၣ် အဃိဒီး ယကထီၣ်ဝဲလၢ နဟံၣ်ပူၤနီတတဲာ်တတီၤနီတကၠိၢ်တလီၢ်ကသ့ဧါ ဒီးဖံဖံတိၣ်နိဒီး လၢတၢ်သူၣ်ကညီၤတၢ်သးကညီၤဖီခိၣ်ဒီး ဟဲထီၣ်သၢလံၤခွါ တဲဝဲဒၣ် မ့မ့ၢ်ဒ်န့ၣ်ဃီဒီး ဟဲထီၣ်အိၣ်ဘှံးအိၣ်သါ အီထံအီနိ ဒီးမ့ၢ်မ့ၢ်မိၣ်သးအီမံၤဒီး ဖံကဖီဒုးအီၣ်နၤ ပီဒီးဟဲထီၣ်ဘၣ်ဒီးဖံဒီး တၢ်တအိၣ်ဘၣ်တကူတယၢလၢဖုသးဖိတဘ့ၣ်ဖိခံဘ့ၣ်ဖိဒီး ဖီန့ၢ်ဝဲဒၣ် အဝဲ စီၤပၤဖိခွါတၢ်လၢမူခိၣ်အဝဲ န့ၣ်လီၤ တဲဝဲဒၣ် ဖီန့ၢ်ဝဲဝံၤတထံၣ်ဃီဒီး မၤန့ၢ်ဝဲအမံၤဖိတထံၣ်ဃီဒီး ဝဲအဲၣ်ကီးနၢ်န့ၣ် အီၣ်ဝဲမ့ၤအီၣ်ဝဲထံလီၤ တဲဝဲဒၣ်. မ့ၢ်တုၤလၢအီၣ်ဝဲမ့ၤအီၣ်ဝဲထံန့ၣ် ဖံဧၢ တဲဝဲ မ့ၢ်နဖုသးအိၣ်ပှဲၤဘ့ၣ်လဲၣ် တဲဝဲဒၣ်. ဖံလံၤဧၢ တဲဝဲဒၣ် ဖံဖံဖုသးတအိၣ်ဘၣ် ဖံဖံဖုသးအိၣ်ဒၣ်ထဲသၢဘ့ၣ်ဖိလီၤ. အိ ဖံဧၢ တဲဝဲ နဖုသးအိၣ်ထဲသၢဘ့ၣ်ဖိန့ၣ်အါလံ တဲဝဲဒၣ် ခဲမုၢ်ဆ့ၣ်န့ၣ် နဖုသးကအါန့ၢ်ဒံးအလီၢ်ဒံး တဲဝဲဒၣ်. တၢ်လၢပှၤလၢဒုးအီၣ်ယၤအံၤန့ၣ် တဲဝဲဒၣ် တၢ်ကဟ့ၣ်အီၣ်အါထီၣ်အီၤလီၤ တၢ်လၢမၤစၢၤယၤန့ၣ် တၢ်ကမၤစၢၤအီၤလီၤ တဲဝဲဒၣ်. ဖံဧၢ ဒီးနမ့ၢ်မံဘၣ်လၢနဟံၣ်ပူၤ နဒဲဃာ်ပူၤဒီး မုၢ်တနံၤလီၢ်ခံန့ၣ် နကမံဘၣ်လၢဟံၣ်ဒိၣ်ကျိၤသွါပူၤလီၤ တဲဝဲဒၣ်. မ့ၢ်ဝံၤတထံၣ်ဃီန့ၣ် တဲဝဲဒၣ် တဲဖဲန့ၣ်ဒီး မၤသးမုၢ်ဟါဒိၣ်ဘၣ်ဒီး ဘၣ်မံဘၣ်ဂဲၤဒီး ဘၣ်ဒီးမၤတဘၣ်ဒီး တၢ်ဖၣ်ကပူၤတဖျၢၣ်ဘၣ်ဒီး မံဝဲဒၣ် ဝဲအဲၣ်ကီးနၢ်လၢန့ၣ်တပၤ ဖံဖံတိၣ်နိမံဝဲဒၣ်လၢန့ၣ်တပၤဒီး မံဝဲဖံလံၤ ဒီးဖံလံၤခံဂၤန့ၣ် ဂၤပှၤဂၤပၤ တဲဝဲဒၣ်. မ့ၢ်တုၤလၢမုၢ်ဆ့ၣ်ဝါထီၣ်ဂီၤခီန့ၣ် တဲဝဲဒၣ် ဖံဖံတိၣ်နိကဖီအီၣ်မ့ၤန့ၣ် လဲၤလီၤလၢ လဲၤကွၢ်ဝဲဒၣ်လၢဘိပူၤဒီး ဘုသးပှဲၤဘိဖးဒိၣ်တဖျၢၣ်အပူၤ တဲဝဲဒၣ်. တၢ်လၢမူခိၣ်မး တၢ်မူခိၣ်မ့ၢ်ဒၣ် တဲကန့ၣ်ဒီးအိၣ်ကန့ၣ်လီၤ. အဃိဒီးဖုသးန့ၣ်ပှဲၤ ဘၣ်န့ၣ် ဖံဖံတိၣ်နိန့ၣ် ပာ်သူၣ်ပာ်သးတဘၣ်ဘၣ် တယာ်ဝဲတဘၣ်ဘၣ် လၢလံၤခွါတဂၤ တၢ်ပိၢ်တၢ်တဲဒ်အံၤဒ်နုၤအဃိဒီး အဃိန့ၣ် ဖုဒံၣ်ဖုသးအိၣ်ထဲသၢဘ့ၣ်ဖိဒီးကအါထီၣ်အဃိန့ၣ် ဖုသးခါအါထီၣ် အဃိဒီး ဖံဖံတိၣ်နိန့ၣ် စံးဘျုးစံးဖှိၣ်ဘၣ်အီၤ အဃိဒီး ဖံဖံတိၣ်နိန့ၣ် တဲဝဲဒၣ် ဒ်သိးပတဲဒိတၢ်လၢကစၢၢ်ခိၣ်ကလိကျါတယါန့ၣ် မ့ၢ်ဒုဒီး လၢခူဒိၣ်လၢဝ့ၢ်ပူၤန့ၣ်က့ၤဘၣ်ဒီးကသ့ဝဲဒၣ်လၢကသံၣ်ဖိတီဖိမနုၤဝဲ တဲဝဲဒၣ် ဟးဒဲးန့ၢ်ဝဲသ့ၣ်ဒီးဝၣ်လၣ်ဒီး ဟးက့ၤမၤဘျုးမၤဘျါဝဲဒၣ် အဲၣ်ကီးနၢ်အမဲာ်သူအမဲာ်သၣ်အစုဒ့အခီၣ်ဒ့ဒီး တၢ်ဖူဘျါဘၣ် တၢ်ပှၤပၢ်ထူပျဲၢ်ထူထွံပှၤလၢမူခိၣ်ဒီးတၢ် နပဲန့ၣ်က့ၤကွၢ်မိၣ်သးပဲဘၣ်သးကသံၣ်မ့ၢ်ယၤ ဘျါဝဲန့ၢ်ဘၣ်တဲဝဲဒၣ်. ဘီန့ၣ် တဲဝဲဒၣ် ဘီဘီဘီ ဖံဖံတိၣ်နိဘီတပှၢ်တၢၢ်န့ၣ် သးသူအီၣ်လၢ တဲဝဲဒၣ်လံၤခွါဧၢ တဲဝဲဒၣ်. အဃိဒီးဘၣ်ဃးလၢကသံၣ်ကပီၤဒီး တဲဝဲဒၣ် ဖံဖံမၤနၢ်လၢ ဒီးဖံဘှါနၢ်တဘျါဘၣ်ဒီး ဖံနာ်က့ၤ စံးကူညၣ်ဘှါတဘၣ်နီတကျါကျါလၢၤဘၣ်တဲဝဲ. အဃိန့ၣ်ဒီး မ့ၢ်နတၢ်ဆါတခါ နလဲၤန့ၢ်န့ၢ် နလဲၤထံၣ်န့ၢ်ဝဲလၢ ဖံဧၢ သးတၢ်ဆါတခါအံၤ သးဟဲဝံပၣ်ဃုာ်န့ၣ်လၢမူခိၣ်လီၤ တဲဝဲဒၣ်. အဃိန့ၣ် ကွၢ်လၢနမိၣ်သးဘှီ ကွၢ်ဖဲနမိၣ်သးမၤနာ်က့ၤ တမ့ၢ်လၢနဘှီတန့ၢ် နမၤတန့ၢ်ဘၣ် တဲဝဲဒၣ်. နစ့အိၣ်နာ်က့ၤ ပှဲၤနာ်က့ၤဂ့ၤ ဘုဖီခံဖျၢသီဖီနာ်က့ၤ နမၤတန့ၢ်ဘၣ် တဲဝဲဒၣ်. တၢ်လၢယပၢ်ထူပျဲၢ်ထူထွံပာ်ယၤအံၤန့ၣ် တဲဝဲဒၣ် မ့ၢ်တထုးထီၣ် မ့ၢ်တအူတဖိကဒါန့ၣ်ဘၣ်န့ၣ် တမ့ၢ်လၢလီၤမၢ်တန့ၢ်ဘၣ် ဖံဧၢ တဲဝဲဒၣ်. တၢ်လၢနဟဲအိၣ်ကုၢ်ဂၤန့ၣ်လၢညါခါဒီး ဟဲအိၣ်ပာ်ယါလီၤ မၤတဘၣ်ဘၣ်ဖံဧၢ တဲဝဲ မၤတဂ့ၤ တဲဝဲဒၣ်. နတဘၣ်မၤဘှံးသူၣ်မၤဘှံးနသးတဂ့ၤ တဲဝဲဒၣ်. အိၣ်လၢဟံၣ်လၢဃီဒီး ဖီအီၣ်မ့ၤဖီအီထံ အီၣ်မ့ၤအီထံ ဝံၣ်ဝံၣ်ဆၢဆၢဘဲဘဲန့ၣ် ဘၣ်လံဖံဧၢ တဲဝဲ လိၣ်လဲၤလိၣ်က့ၤဘၣ် တဲဝဲဒၣ်. တၢ်အီၣ်တၢ်အီလၢနလိၣ်ဘၣ် နအဲၣ်ဒိးအီၣ်သ့ၣ်မးသ့ၣ်တဖၣ်ဒီး တဲဝဲဒၣ် နမ့ၢ်တဲဘၣ်ယၤန့ၣ် ယမၤနၢ်န့ၣ်လီၤ တဲဝဲ. ယအိၣ်ဒီးယပူၤလီၢ်ယပူၤကျဲ ယခိၣ်တဂ့ၤ ယခၣ်တဂ့ၤ ယစုဝ့ၤပြး ယခီၣ်မ့ၢ်ဝ့ၤပြး ဘၣ်ဆၣ်နာ်က့ တၢ်အီၣ်တၢ်အီလၢနလီၤကီန့ၣ် တဲဝဲဒၣ် တဲဘၣ်ယၤ တဲဝဲဒၣ် ယကယၢၤထီၣ်န့ၢ်နတၢ်အိၣ်ပာ်လၢတပၢၤပူၤခဲလၢာ်လီၤဖံ တဲဝဲဒၣ်. ဘီဒီးမၤတၢ်ဘၣ်ဘီဒီး တဲလိာ်သးဒီဖံလံၤခံဂၤ ဂၤတဲာ်ဂၤတဲာ်ဂၤတူၢ်အတူၢ်ဒီး ဒ်သိးတၢ်တဲတၢ်မၢလီၤတၢ်ဒီး ဖံစါကွၢ်ကွၢ်ဒီး တၢ်ကဲထီၣ်သးတပှၢ်တၢၢ်လီၤ. အဖံကဆိကမိၣ်ဝဲဒၣ် တၢ်တဂၤအံၤဒုး ကမ့ၢ်ဒၣ်ဘၣ်သ့ၣ်သ့ၣ်လၢမူခိၣ်စဲးဃဲၤလီၤ. အဖံနာ်က့ဒုးဆိကမိၣ်လီၤ နာ်က့တပိၢ်တတဲဘၣ်. အနံၤအခီၣ်အနံၤအဘျီတဲဝဲဒၣ် စီၤပၤအိၣ်ဝဲဒၣ်လၢခူလၢဝ့ၢ်လၢအဂၤတဲဝဲဒၣ် ကလဲၤစးအဲၣ်ဝဲဒၣ်က့ၤရံၤဖီ က့ၤရံၤဖီန့ၣ်တဲဝဲဒၣ် လဲၤစးအဲၣ်လဲၤအဲၣ်ဘၣ် တၢ်တၢ်လဲၤဃုထံၣ်ဝဲမး တၢ်ပပၢ်တဒုးထံၣ် ဘၣ်မုၢ်လၢ်ဝဲလၢမ့ၢ်ယါ တၢ်တဘၣ်ဘၣ်လဲၤတၢ်တပိၤ တၢ်တပိၢ်ဘၣ်လဲၤတၢ်တပိၤတဲဝဲဒၣ်. မ့ၢ်ဘီန့ၣ်တဲဝဲဒၣ် တဲဝဲဝ့ၢ်ဖံတဲဝဲဒၣ် ဃ့ၢ်တဲဝဲဒၣ် စီၤပၤဒူၣ်ကလဲၤဖဲလဲၣ်တဲဝဲ ပှၤဒူၣ်ဒီးသးကွၢ်ဒီး လီၤလၢလိၣ်လၢပာ်လီၤဒီးကလဲၤဖဲလဲၣ် အတၢ်လဲၤဃ့အဲၣ်စီၤပၤဖိမုၣ်က့ၤရံၤဖီယါတဲဝဲဒၣ် တၢ်လၢစီၤပၤဖိမုၣ်က့ၤရံၤဖီန့ၣ်တဲဝဲဒၣ် နပိာ်ခွါဖဲလဲၣ်ပိာ်ခွါခွါတဲဝဲ နဒိၣ်တၢ်ဂ့ၤဖဲလဲၣ်ဂ့ၤဂ့ၤတဲဝဲဒၣ် နတၢ်အိၣ်တၢ်ယၢၤဖဲလဲၣ်အိၣ်ယၢၤနာ်က့တဲဝဲ ထွၣ်တဃၣ်တဲဝဲ နလဲၤဃုထံၣ်န့ၣ်တထံၣ်ဘၣ်ဘၣ်တဲဝဲဒၣ် အပၢ်ပာ်အီၤလၢနိၣ်တကီကျါန့ၣ်ဝဲဒၣ် တ့ထီၣ်နဟံၣ်တဖျၢၣ်န့ၣ် တဲဝဲဒၣ်ထူဒီဖျၢၣ်လီၤ တဲဝဲဒိးထံၣ်ဝဲဒၣ်ပိာ်တံၢ်ဒီးပိာ်ခွါဝဲ ပကလဲၤတဲတၢ်တဂၤမး ပှၤတဲတန့ၢ်ဘၣ်တဲဝဲဒၣ်. ဖံတဲဝဲဒၣ် နတဲတၢ်ဃါပှၤပှၤပှၤ မိၣ်သးလဲၤကွၢ်ဘၣ်သးတၢ်ဘီၣ်ဒီးတဲဝဲဖံ မၤတဂ့ၤတဲဝဲ တၢ်လၢစီၤပၤဖိမုၣ်န့ၣ် ဒိၣ်တၢ်ဂ့ၤဒိၣ်တၢ်ဝါဒီး မ့ၢ်နံၤထီၣ်တထံၣ်ဃီန့ၣ်ဒီး တကီဖီ ဖးပျီန့ၣ် နွံဖီနွံဖီညါတဲဝဲဒၣ် အဘီပာ်န့ၣ်တဲဝဲဒၣ် မ့ၢ်နံၤထီၣ်တထံၣ်ဃီန့ၣ် တဲဝဲဒၣ် ပှၢ်အဆဲးလီၤမ့ၢ်ဒၣ် မ့ၢ်နံၤထီၣ်တထံၣ်ဃီန့ၣ် တဲဝဲဒၣ် အမဲန့ၣ် ပှၤဒၣ်ဆဲးဝါသးတလီၤဆီဒီး မုၢ်ဘၣ်ဆဲးကပြုၢ်နီၤဘၣ် တဲဝဲဒၣ် ပှၤမ့ၢ်နံၤထီၣ်အါထီၣ်ပၠးအကိာ်ပူၤန့ၣ် တကီဖီဖးကီၢ်က့ဖီလီၤတဲဝဲဒၣ် ပှၤဒိၣ်တၢ်ဂ့ၤတပှၢ်တၢၢ်တဲဝဲ ခိၣ်သၣ်ခံဆူၣ်န့ၣ် တကံမီၤရဲၣ်ဒဲးကဲးတဲဝဲ နကွၢ်တထံၣ်ပၢ်လီၤအဲၣ်လီၤကွံတလဲၤလိာ်လီၤတဲဝဲဒၣ် ပှၤဖံဒီး နတဲတၢ်ဂၤဒုး ယသးလီကီထံၣ်မးတဘျီနၤ ယမ့ၢ်ထံၣ်တဘျီဒုးဘၣ်တဲဝဲဒၣ် ပှၤနတဲတၢ်ဃါမံန့ၢ်အီၣ်န့ၢ်လၢၤဘၣ်တဲဝဲဒၣ် ဝ့ၢ်အိၣ်လိၤဖဲလဲၣ်တဲဝဲ ဖံတဲအီၤလဲၤထီၣ် လၢပှၤလဲၤသိးန့ၣ်ဝဲ နမ့ၢ်အဲၣ်ဒိးထံၣ်နလဲၤပိာ်ခံ နလဲၤနထံၣ်ဘၣ်လီၤဒီး အပၢ်ခူဝ့ၢ်တဲဝဲ နဒိးပိာ်ထီၣ်ဝဲခံဒီး ဘီနီၣ်ထိးတဘိ တီကျဲကျဲ တီကျဲကျဲဒ်သိး စုဆါခီၣ်ဆါသီပှၤ လၢလၢပိာ်ဝဲခံ လၢတုၤလီၤစီၤပၤ လၢအမံၤဒိၣ်သၣ်ဒိၣ်တဂၤန့ၣ်ဝ့ၢ်န့ၣ် ဘီဒုးဒီးလဲၤထီၣ်ဘီအံၤ ပှၤဘီဒုးပှၤလဲၤဘီဒုး ပှၤတဲယတဒုးထံၣ်သုဘၣ် ဒုးထိၣ်သုဘၣ် သုဒုး သုမ့ၢ်ဒၣ်စီၤပၤနာ်က့ သုကျိၣ်သုစ့ မ့ၢ်အါအါကအါန့ၢ်ယၤတကဲလီၤ မ့ၢ်ပှဲၤသိးကပှဲၤသိးဒီးယၤလီၤ တဲဝဲဒၣ်. ယတဒုးခါသုဒီး ဖိမုၣ်ဘှ့ကလာ်ဘၣ် တဲဝဲဒၣ်. ယဖိမုၣ်ဒီးတၢ်ဒီးသုနီတစဲးဘၣ်ဒီး တၢ်ယဖိမုၣ်တဂၤဒီး ယကပာ်စီဆှံအီၤဒီး ယကပာ်အီၤလၢ ဟီၣ်ခိၣ်ချၢဃံန့ၣ် ယတဒုးထံၣ်ဒီးပှၤဟီၣ်ခိၣ်ဖိဝဲပိာ်ခွါနီတဂၤဂၤဘၣ် တဲဝဲဒၣ်. ယတတၢ်တဖံးတၢ်ဒီးသုဘၣ် က့ၤဝဲက့ၤဝဲက့ၤဝဲတဲဝဲ. ပှၤဒီးက့ၤဝဲစီၤပၤဖိ စီၤပၤဖိခွံ စီၤပၤဖိခွါ ပှၤမၤတဘၣ်ဘၣ်က့ၤဝဲန့ၣ် မ့ၢ်လၢအဲၣ်ကီးနၢ်ဒီးဟိးပံၤ တၢ်ပတကွဲးလီၤ. မ့ၢ်န့ၢ်န့ၣ်ကန့ၢ်ဘၣ်တၢ်တကွဲးလီၤ. မ့ၢ်န့ၢ်ဘၣ်မးဒီးတန့ၢ်ဘၣ်ဒံးဘၣ်. မ့ၢ်သးဖံဖံတိၢ်နိတဲဒုး မ့ၢ်ပှဲၤထီၣ်ပာ်ထီဒုးထံဆးလီၤ. အဝဲဒုးယက့ၤထီၣ်ကိးလၢယပၢ်အိၣ်ဒီး ပှၤယပၢ်ကဘၣ်သးဃးဃ့ တဲဝဲဒၣ်. မ့ၢ်တန့ၣ် တဲဝဲဒၣ် အဲၣ်ကီးနၢ်န့ၣ် တဲဝဲဒ်သိးဝဲဒၣ်ကန့ၢ်ဘၣ်သိးန့ၣ်ဒီး ပှၤအဲၣ်ကီးနၢ်မၤတဘၣ်နီတကျါ တဲဝဲဒၣ်. မ့ၢ်ဘီန့ၣ် တဲဝဲဒၣ် အဲၣ်ကီးနၢ်လဲၤဆ့ၣ်နီၤဝဲဒၣ်လၢနိၣ်တကီခီၣ်ထံးန့ၣ် ဟီၣ်လဲၤလိၤလီၤ တဲဝဲဒၣ်. ဟီၣ်မ့ၤဟီၣ် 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 တဲဝဲဒၣ်. တၢ်တဘၣ်ဘၣ်လဲၤတၢ်တပူၤချံး တဲဝဲဒၣ် ချံး ချံးလၢချံးလၢပျၢၤမ့ၢ်ဝဲဒၣ် နသ့ၣ်ညါတၢ်လၢ ဖးဒိၣ်ကီၤကံၢ်ကီၤကၤ နထီၣ်ဒၢးခိၣ်နာ်က့လီၤဘျၢဘၣ်အဃိန့ၣ် မ့ၢ်န့ၣ် တဲဝဲဒၣ် ချံးစီၤပၤန့ၣ်အိၣ်တဘ့ၣ်ဒီးလၢထံလာ်န့ၣ် တဲဝဲဒၣ်. ပှၤနၢ်ဟူအဲၣ်ကီးနၢ်ဟီၣ်န့ၣ် တဲဝဲ အိၣ်ဝဲတသ့အိၣ်ဝဲတဘၣ်လၢၤဘၣ်ဘီန့ၣ် ဟဲထီၣ်ဝဲဒၣ်ဂီၤငါ ဂီၤငါဂီၤငါဘီဒီး ဟဲထီၣ်ကိးဒီး ကိးဝဲဒၣ်အဲၣ်ကီးနၢ်န့ၣ် သ့ၣ်ညါဝဲဒၣ် တၢ်ပတဲစီၤပၤတကိး စီၤပၤတၢ်လၢမူခိၣ်တၢ်ထံလာ်မ့ၢ်ဘၣ်ဒီး တခီတဘျီဝဲတဲအိၣ်ဒီးတၢ်အိၣ်ဖှိၣ်ဒီးထံၣ်လၢၤဘၣ်သ့ၣ်ညါဝဲဝဲဒီး မ့ၢ်ဘီဒီး တဲကိးဝဲဒၣ်ဒီး စီၤပၤဖိခွါအဲၣ်ကီးနၢ်ဧၢ, အဃိဒီးဘၣ်မနုၤနဘၣ်ဟီၣ်ညီတဘၢဘၢလဲၣ် တဲဝဲ. ပှၤနီၤဟီၣ်တၢ်ခါဒုး တဲဝဲဒၣ် ယအိၣ်တသ့ယဆိတဘၣ်လၢၤ တဲဝဲဒၣ်. ယမံနီၤလၢအီထီခိၣ် ယမံနီၤတန့ၢ်လၢၤ, ယမံနီၤလၢကြၤလီၤ ယမံတန့ၢ်လၢၤ, ယအိၣ်လၢကနူၤအိၣ်တသ့လၢၤ တဲဝဲဒၣ်. ထံခၣ်လီၤန့ၣ် ကိၢ်မုၢ်ကိၢ်လိၤဒီး ယအိၣ်တသ့အိၣ်တဘၣ်လၢၤ အဃိန့ၣ် မ့ၢ်တၢ်ကီတၢ်ခဲဘၣ်ယိၣ်ကွီၢ်မနုၤမနုၤလဲၣ် တဲဝဲဒၣ်. ပှၤအံၤ တဲဝဲဒၣ် အဝဲ ချ့ဧၢ တဲဝဲဒၣ်, ယမိၣ်သးလဲၤဟးဘၣ်သးလၢအဝဲ စီၤပၤဖိမုၣ်အိၣ်န့ၣ် တဲဝဲဒၣ်, ဒီးနဆှၢအီၤယတသ့ဧါ. ဒီးနမ့ၢ်အဲၣ်ဒိးလဲၤဘၣ်သးဒီး ယကဆှၢဃီၤနၤသု တဲဝဲဒၣ်, မ့ၢ်ပှၤမိၢ်ပှၤပၢ်မ့ၢ်အဲၣ်ဂီၢ်ကၢ် တဲဝဲ နကလဲၤဟးအံၤ တဲဝဲ အဲၣ်ကီနၢ်ဧၢ တဲဝဲ, အဲၣ်တအဲၣ်ဒုး တဲဝဲ ပဘၣ်လဲၤခူသူၣ်သု တဲဝဲဒၣ်, တၢ်တၢ်ပမ့ၢ်တအဲၣ်ဒိးလဲၤဘၣ် မ့ၢ်ပကဟီၣ်လီၤညီပမဲာ်ထံတဘၢဘၢညါ တဲဝဲဒၣ်. မ့ၢ်ကန့ၣ် ယကလဲၤဆှၢနၤထံၣ် တဲဝဲဒၣ်, ဘၣ်ဒီးအဝဲတၢ်လဲၤဆှၢဘၣ်ဒီး တၢ်လဲၤတုၤဘၣ်ဒီး တကျိၤဝဲဒၣ်ကျဲကျိၤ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 ဘၣ်ဒီး အဝဲ စီၤပၤဖိမုၣ် ဘၣ်ဒီးအိးထီၣ်ဝဲန့ၢ်ဝဲအကျဲန့ၣ်, မ့ၢ်အိးထီၣ်န့ၢ်ဝဲအကျဲတထံၣ်ဃီန့ၣ် တဲဝဲဒၣ်, ထံၣ်ဝဲဒၣ်လၢတၢ်တဂၤန့ၣ်ဘၣ်ဒီး စီၤပၤဖိမုၣ်အလီၤဃံၤအီၤထီခိၣ်လိၤ တဲဝဲဒၣ်, အတၢ်သးပ့ၤနီၣ်လိာ်အသးဝဲန့ၣ်, မ့ၢ်သးပ့ၤနီၣ်အသးဘၣ်ဒီး တဲဝဲဒၣ် အဲၣ်ကီနၢ်န့ၣ် မၤတသ့မၤတဘၣ်လဲၤဒံၣ်န့ၢ်ဝဲထံဘၣ်ဒီး အဝဲပြိပြိဖြးခးခးဘၣ် ဘှဲၣ်ဝဲအမဲာ်သူၣ် ဘှဲၣ်ဝဲအမဲာ်သၣ် မၤကဒံမၤကဒါဘၣ်ဒီး တၢ်နီၣ်ထီၣ်သးလီၤက့ၤ တဲဝဲဒၣ်, နီၣ်ထီၣ်သးဘၣ်ဒီး သံကွၢ်လိာ်သးအိၣ်တၢ်ဆိတၢ်လီၢ်ကးကးနးနးဘၣ်န့ၣ် တဲဝဲဒၣ် လီၤတံၢ်လီၤဆဲးဘၣ်န့ၣ်, တဲဝဲဒၣ် ဒ့မုၣ် တဲဝဲဒၣ် အဃိန့ၣ်န့ၣ် တဲဝဲဒၣ် ယဲဒၣ်ဒ်ယမံၤလၢအဲၣ်ကီနၢ်လီၤ. အဃိန့ၣ်ဒီး နမ့ၢ်သူၣ်ဘၣ်သးလီၤကီယဲကီပှၢ်တၢၢ်န့ၣ် တဲဝဲ ခါဆူညါယကဟဲလၢနအိၣ်ဒံး တဲဝဲဒၣ်, ဘၣ်သ့ၣ်သ့ၣ်မ့ၢ်နကွၢ်နီၣ်ယၤဘၣ်တဘၣ်ဒီး ယတသ့ၣ်ညါဘၣ် တဲ ယမ့ၢ်ဟဲဒီးတဘျီဒီး ယကဟဲဒီးယပၢ်လီၤ တဲဝဲဒၣ်, ယကမၢယပၢ်ဟဲစးန့ၢ်လၢနၤလီၤ တဲဝဲဒၣ်, တၢ်လီၢ်ဖဲဖဲအံၤန့ၣ် တဲဝဲ ပိာ်ခွါဟဲတတုၤနီတဂၤဘၣ် တဲဝဲ, ပှၤဟဲမ့ၢ်တုၤတဂၤဂၤန့ၣ် နဘၣ်သ့ၣ်ညါလၢနကၠီအဲၣ်ကီနၢ်လီၤ တဲဝဲဒၣ်, မ့ၢ်တုၤတထံၣ်ဃီန့ၣ် တဲလိာ်သးဝံၤတထံၣ်ဃီလၢလၢဘၣ်ဝဲန့ၣ် တဲဝဲ အဲၣ်ကီနၢ်န့ၣ် တဲဝဲဒၣ်, ဘျ့လီၤအသးလၢဟံၣ်လီၢ်ခံတပၤန့ၣ် လီၤမၢ်ပုၢ် တဲဝဲဒၣ်, မ့ၢ်အဝဲက့ၤထီၣ်လၢမူခိၣ်တထံၣ်ဃီန့ၣ် တဲဝဲဒၣ် ပၢ်ဧၢ တဲဝဲ မၤဂ့ၤထီၣ်က့ၤယၤ တဲဝဲ ပၢ်ဧၢ တဲဝဲဒၣ်, ပှၤအံၤ ဘၣ်အၢဘၣ်သီလၢအၢလၢကွံာ်ယဲတပာ်လၢၤဘၣ် ပၢ် တဲဝဲဒၣ်, ပၢ်ပၢ်ပၢ် ထံၣ်လံ မ့ၢ်ပိာ်မုၣ်န့ၣ် တဲဝဲဒၣ်, ယကလဲၤလီၤပၢ်ဧၢ ဒီး ယကလဲၤသံကွၢ်န့ၢ်ယၤ လဲၤကးအဲၣ်န့ၢ်ယၤ ပၢ် တဲဝဲ ပၢ်ပၢ်ပၢ် ပိာ်မုၣ်ဒုး ဂ့ၤန့ၢ်ဒီးမူခိၣ်သၢကသူၣ်ဒံး ပၢ် တဲဝဲဒၣ်, ဖိခွါဧၢ ဖိခွါ မ့ၢ်အမ့ၢ်ယၤတၢ်လၢပှၤဟီၣ်ခိၣ်ဖိန့ၣ် တဲလံၣ်အီၣ်လီအီၣ်တၢ်သ့ဂ့ၤမး တဲလီအီၣ်တၢ်သ့မး တဲဝဲဒၣ်, မ့ၢ်ထံၣ်ပိာ်ခွါမ့ၢ်ဂ့ၤမ့ၢ်ဝါန့ၣ် ပၢ်ပၢ်အံၤ လီတၢ်တပှၢ်လီၤ တဲဝဲ, ပာ်တူၢ်ဘၣ်ခီၣ်ဘၣ်လၢညါဝံၤလံ တၢ်လၢပှၤသူခိၣ်ဖိပှၤဟီၣ်ခိၣ်ဖိန့ၣ်, အပၢ်ပၢ်ပၢ် ပၢ်ဧၢ တဲဝဲ တလံၣ်တလီတၢ်ဘၣ် တဲဝဲဒၣ်, တၢ်လၢတၢ်ပိာ်မုၣ်တဂၤန့ၣ်ဒုး ပၢ်ပၢ်ပၢ် အပၢ်လဲၤပာ်အီၤလၢ အဝဲ နိၣ်တကီအခၢၣ်သးန့ၣ် တဲဝဲဒၣ် တဒုးထံၣ်ဒီးပိာ်တံၢ်ပိာ်ခွါ ပၢ်ပၢ်ပၢ် ယလဲၤထံၣ်ဘၣ်ဖုးထံၣ်ယၤလၢဖံဖံတိၢ်နီၣ်တဲအါဒီး ပၢ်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  တဲလၢဒ်ပၢ်တဲဝဲ, လၢနမ့ၢ်ထံၣ်သ့ၣ်လၢနကဟံးဘၣ်ဖုးတၢ်သ့ၣ်ပာ်တဲဝဲဒၣ် ကနတဟ့ၣ်လီၤယၤဘၣ်သ့ၣ်ပာ်လီၤပၢ်တဲဝဲ, ဖိခွါဧၢ ဖိခွါဧၢ တဲဝဲဒၣ်, ပၢ်အဲၣ်ဒိးလၢနထီၣ်စီၤပၤလၢပၢ်လီၢ်ဖးယံာ်လံ ပၢ်မၢနဃု နီၢ်ပိာ်မုၣ်ဖိန့ၣ် အဃိန့ၣ်န့ၣ် နဃုမ့ၢ်ထံၣ်န့ၣ် ပၢ်ကလဲၤယံၤနၤ တၢ်ဝဲ, မ့ၢ်အပၢ်ဟံးန့ၢ်ထံတခွး ပၢ်ထူပျၢၤထူထူယၢ်ဂီၢ်ယၢ်ခီ အပၢ်လူၤဝဲဒီးထံတခွးဒီး ပှၤအံၤ ဒိၣ်ပိာ်ခွါကပြုၢ်ကပြီၤယၤ တဲဝဲဒၣ် လီၤအဲၣ်လီၤကွံယၤ တၢ်စီၤပၤဖိခွါ တၢ်မူခိၣ်စီၤပၤဖိခွါန့ၣ် တၢ်သ့ၣ်ညါတၢ်လီၤ. နပၢ်မၤဂ့ၤထီၣ်က့ၤဒီးထံၣ်အဝဲဂ့ၤဒၣ်မး တဲဝဲဒၣ်, မ့ၢ်ဆၢကတီၢ်ဘၣ်န့ၣ် တဲဝဲဒၣ် ဘၣ်လၢမုၢ်ဒိၣ်လါဒိၣ်လါဆၢ တဲဝဲဒၣ်, ဟဲလီၤဝဲလံ တဲဝဲဒၣ် ဒီးနၤနမံနၤသါ တဲဝဲဒၣ်, ဒီးတၢ်လၢမူခိၣ်ဖိန့ၣ် တဲဝဲဒၣ် ဟဲလီၤပှီၢ်အူတပံပုၢ်သီၣ်ကယၢ်ပာ် တဲဝဲဒၣ်, တထံၣ်ဃီန့ၣ် တဲဝဲဒၣ် မ့မ့ၢ်လၢစီၤပၤဖိမုၣ်ဝဲဒၣ်န့ၣ် တဲဝဲဒၣ် အိးထီၣ်ဝဲပဲကြီန့ၣ် တဲဝဲဒၣ် ထံၣ်ဝဲဒၣ်ဝဲအဲၣ်ကီနၢ်တထံၣ်ဃီန့ၣ် တဲဝဲဒၣ် သူၣ်ခုသးခု တဲဝဲဒၣ် သ့ၣ်ညါဝဲဒၣ်လၢပိာ်ခွါပှၤဝဲအံၤလီၤ. အမ့ၢ်ဒိၣ်တၢ်လၢအုၣ်သံပိာ်သံဘၣ်ဆၣ်သနာ်က့ ဟဲဒီးသးအိၣ်တၢ်တဘျီဒီး ကမၤသးဒ်အံၤလီၤ. ပိာ်ခွါလၢအိၣ်ဒီးတၢ်ကူၣ်ဘၣ်ကူၣ်သ့ဒံး တဲဝဲဒၣ်, အဃိဒီးဟဲဒီးသးမ့ၢ်ဟဲလၢလီၢ်ခံတဝီ ဘၣ်ဆၣ်သနာ်က့ နသ့ၣ်ညါသးတသ့ၣ်ညါသး သးကဟဲဒီးအပၢ်ဒီး ဘၣ်မ့ၢ်ပိာ်ခွါဝဲလီၤ. ဘၣ်ဒီးမၤတဘၣ်ဘၣ်အၢၣ်လီၤအီလီၤသးဘၣ်ဒီး မၤတဘၣ်ဘၣ်ဒီး အမိၢ်ပၢ်သ့ၣ်ဝဲ ဘၣ်ဒီးအမံၤပှၢ်ပိာ်ခွါ ပတဲဒ်မး တဲလၢအမံၤပှၢ်ပိာ်ခွါညီ ဘၣ်ဒီးအဲၣ်ကီနၢ်ဒီးအပျဲၢ်မုၣ်သ့ၣ်မနုၤတဖၣ်ဘၣ်ဒီး ပှၤယူၤကၠီၤထီၣ်ဝဲဒၣ်အဝဲ စီၤပၤဖိမုၣ်န့ၣ် လၢနစီၤပၤအီၤတသ့ၣ်ညါဘၣ်ဆိကမိၣ် ဖိမုၣ်အိၣ်လၢနိၣ်တကီပူၤမးမးကဒီး ပှၤလဲၤဆှၢန့ၢ်မ့ၤနာ်က့ ပှၤတကျိၤကျဲၤနာ်က့ လၢနဟီစီၤပၤဖိမုၣ်အိးထီၣ်ကျဲၤလၢဘၣ်လိာ် စီၤပၤဖိမုၣ်ဟံးအီၣ်မ့ၤဘၣ်လိာ်လၢထီၣ်တုၤလၢမူခိၣ်လံဒီး ထီၣ်တုၤလၢမူခိၣ်ပှၤတ့ပှၤဖျီကၠၢကၠၢနးနး တဲဝဲဒၣ် အိၣ်ဃုာ်ဆိးဃုာ်လီၤသးကၠၢနး မ့ၢ်ဝဲန့ၣ် တဲဝဲဒၣ် မုၢ်ပှၢ်ဧၢ တဲဝဲဒၣ် ဒီးယကလဲၤလီၤဟးဝဲမးလၢနပၢ်အိၣ်တမီယံၤ တဲဝဲဒၣ်. ဖုပှၢ်ဧၢ တဲဝဲ လဲၤတဂ့ၤ နမ့ၢ်လဲၤနမ့ၢ်တဲတၢ်ဂ့ၢ်တၢ်ကျိၤန့ၣ် တၢ်လၢသးပၢ်န့ၣ် တဲဝဲ ကမၤသံဘၣ်ဖုးနၤ ဒီး သးပၢ်န့ၣ် တဲဝဲဒၣ် မၤသံပှၤဒ်အံၤဒ်န့ၣ် အစုတဆူၣ်ခီၣ်တဆူၣ်ဘၣ်အဃိန့ၣ် လဲၤတဂ့ၤ တဲဝဲဒၣ်. ယအဲၣ်ဘၣ်ဒီးနၤတဃၣ်ညါန့ၣ် တၢ်မုာ်ဘၣ်ယၤလၢမူခိၣ်လံ တၢ်မုာ်ဘၣ်ယၤလံအဃိန့ၣ်န့ၣ် ယတအဲၣ်ဒိးက့ၤလၢယပၢ်အိၣ်ဘၣ်ဒီး ယဒိၣ်ထီၣ်တစိၤတဃၣ်ညါလၢယၤတဃၣ်ညါဒီး ထံၣ်လိာ်သးဒီးပိာ်မုၣ် ထံၣ်လိာ်သးဒီးပိာ်မုၣ် တထံၣ်လိာ်သးဒီးပိာ်မုၣ် တထံၣ်လိာ်သးဒီးပိာ်တံၢ် တထံၣ်လိာ်သးဒီးပိာ်ခွါ တဲဝဲဒၣ်. တထံၣ်ဘၣ်ပှၤသူၣ်က့ တထံၣ်ဘၣ်ပှၤသးပှၢ်ဘၣ် မ့ၢ်ပှၤမၤသးကၢ်လၢာ်ကၢ်လၢာ်ကၢ်လၢာ်ပှၤဟီၣ်ခိၣ်ဖိန့ၣ် သးတသ့ၣ်ညါဘၣ် တဲဝဲဒၣ်. သးဒိၣ်ထီၣ်ဘၣ်ဆၣ်လၢဟီၣ်ခိၣ်န့ၣ် သးတသ့ၣ်ညါပှၤဟီၣ်ခိၣ်ဖိတၢ်ဂ့ၢ်တၢ်အိၣ်သးဘၣ် တဲဝဲဒၣ်. အဃိန့ၣ် ဝံသးစူၤလဲၤတဂ့ၤ. အိၣ်ဒီးဝဲကညါအီၤတက့ၢ်အဝၤဘၣ်ဆၣ်သနာ်က့ သးကလဲၤလၢနပၢ်အိၣ်ဒ်န့ၣ် သးကလဲၤ. ပိာ်ဒုဒီး အဝဲမၤတဘၣ်ကြီတန့ၢ်ဘၣ်ဒီး လဲၤလီၤ တဲဝဲဒၣ် လဲၤလီၤဘၣ်ဒီး လဲၤတဲလီၤသး ကၢ်လၢကၢ်လၢဘၣ်ဒုဒီး မၤတဘၣ်ဘၣ်ဒုဒီး စီၤပၤဟီဒုဒီး တၢ်တပာ်သူၣ်တပာ်သး လဲၤကွၢ်စၢၤဝဲဖိမုၣ်တဲဒီး လဲၤလီၤကွၢ်ဖိမုၣ်လၢနိၣ်တကီပူၤ တထံၣ်လၢၤဖိမုၣ်လီၤဒီး ဖိမုၣ်လီၤမၢ်ပူၤလံဒီးလၢန့ၣ်ဟီဒီး စီၤပၤဟီၣ်ဆၢထၢၣ်ဆ့ၣ်နီၤဝဲဒၣ်လၢနိၣ်တကီပူၤလၢအဝဲဟံၣ်ထူပူၤန့ၣ်တဲဝဲဒၣ် မ့ၢ်ဟီၣ်ဟီၣ်ဟီၣ်ဝဲဒုဒီး ဟီၣ်ဝဲဒၣ်တတဲာ်သူၣ်ဟီၣ်ဝဲတတဲာ်သးတုၤလၢ ကသးသးပ့ၤနီၣ်သးဘူးလၢကသံယၤန့ၣ်မ့ၢ်န့ၣ် ဘီန့ၣ်ဘီန့ၣ် တဲဝဲဒၣ် တၢ်လၢစီၤပၤဖိခွါအဲၣ်ကီနၢ်န့ၣ် တဲဝဲဒၣ် က့ၤထီၣ်ကိးဝဲဒၣ်အမါဘီန့ၣ် တဲဝဲ ဟးက့ၤလီၤဝဲဒၣ်ဒီးအမါဘီန့ၣ် တဲဝဲ ဒုးထံၣ်ဝဲဒၣ်ဒီးအပၢ် ဖိမုၣ်ဧၢ နလီၤမၢ်မ့ၢ်နလဲၤဖဲလဲၣ် နက့ၤဖဲလဲၣ် မ့ၢ်နသံလၢ မ့ၢ်နအိၣ်ဒံး မ့ၢ်နဒုးသံဒီးနသးဝါ မ့ၢ်နလီၤတဲာ်သံလၢထံကျါဝါ ဒ်အံၤဒ်နုၤ ပၢ်တသ့ၣ်ညါ ပၢ်တသံခိးနီတကဲးကဲးဘၣ်အဃိန့ၣ် လၢခံလၢလာ် ပၢ်တဟဲပာ်နၤလၢၤဘၣ် တဲဝဲဒၣ် ပၢ်မၢနက့ၤအိၣ်ဝဲလၢခူပူၤလၢဝ့ၢ်ပူၤလီၤ ဒ်အံၤဒ်နုၤအဃိန့ၣ် နမ့ၢ်လီၤကီဖိလီၤကီဝၤ လီၤကီဆီဟံၣ်ဆီဃီ တဲဝဲဒၣ် ပၢ်ကဃုန့ၢ်နၤ တဲဝဲဒၣ် တဘျီညါအံၤဒ် ပၢ်တဟဲပာ်နၤလၢၤဘၣ် လၢဟံၣ်ထူပူၤ တဲဝဲဒၣ် လၢနိၣ်တကီပူၤ တဲဝဲဒၣ် မ့ၢ်ဝံၤတထံၣ်ဃီန့ၣ် တဲဝဲဒၣ် အတဲအပၢ်ဒ်လဲၣ် တဲဝဲဒၣ် တၢ်လၢအဝဲ တဲဝဲဒၣ်အပၢ်လၢ သးတလီၤကီသးဖိသးဝၤဘၣ် တဲဝဲ သးဝၤအိၣ်လံ တဲဝဲဒၣ် ဟ့ၣ်ဘီဒီးအပၢ်ဘီဒီး ဆဲးထီၣ်နၢ်ကုဒ်န့ၣ် ဝၤအိၣ်ဖဲလဲၣ်အဃိန့ၣ် သးဝၤမ့ၢ်ဒၣ်ပှၤဝဲလီၤအဃိန့ၣ်ဒီး အဝဲသ့ၣ်ညါဝဲဒၣ်မ့ၢ်ဒၣ်အဝၤလၢပှၤလၢမူခိၣ်ဖိဒီး သူၣ်ခုသးခုဝဲဒၣ် တဲဝဲဒၣ် တ့ဂ့ၤဖျီဂ့ၤဝဲဒၣ်လၢမူခိၣ်ဒီးဘီမုၢ်တၢ်တ့တၢ်ဖျီတထံၣ်ဃီန့ၣ် တဲဝဲဒၣ် လီၤဘီလီၤမုၢ်ဝဲဒၣ် နွံနံၤဒီးနွံနၤန့ၣ် လီၤဘီလီၤမုၢ်ဝဲဒၣ် တဲဝဲဒၣ် မုၢ်ဒီးလါန့ၣ် တဲဝဲ ဆဲးကပြုၢ်သးကပြုၢ်ကဲၤကီး နွံနံၤနွံနၤဝဲဒၣ် ပှဲၤပှဲၤဝဲဒၣ် လၢမုၢ်မဆါတနံၤညါအံၤအဃိန့ၣ်ဒီး အိၣ်ထီၣ်အိၣ်ဃာ်ဝဲဒၣ်ထဲန့ၣ်လီၤ တဲဝဲဒၣ် တၢ်ဘျုးဒိၣ်မး ဒီပုၢ်ဝဲၢ်သ့ၣ် မိၢ်ပၢ်သ့ၣ် သရၣ်သမါသ့ၣ် ကိးဒံကိးဂၤဒဲးအဃိန့ၣ် အဲၣ်ကလုာ်လၢယဲခီဒီး လၢနၢ်ဟူဘၣ်လၢဖးဘၣ်အဃိဒီး တဲစၢၤနသုဒ်န့ၣ်ဒီး သုကနၣ်မ့ၢ်မုာ်ဒီး မ်သု subscribe ဘၣ်ယၤ လၢတၢ်လ့ပျၢၤဖိ တယုၢ်ဘၣ်တယုၢ် အဃိန့ၣ်ဒီး အဲၣ်ကလုာ်ဃ့ဝံသးစူၤဘၣ်နသု တၢ်ဘျုးဒိၣ်မး ဘၣ်ဘၣ် မ်သုကပူၤဝံၤဒီး ခိဝံၤ 19 တၢ်ဆါ တၢ်ဘျုးဒိၣ်မးလီၤ. ဂီၤနံၤဟါလၢအဂ့ၤ bye bye.